ဂီၤနံၤဟါလၢအဂ့ၤ ကီၢ်သူလ့ၤဖိမုၣ်ဖိခွါ ပှဲၤဒီးနီၢ်ခိနီၢ်သးဂံၢ်ဘါ အိၣ်ကၢအိၣ်ခီၣ်ကၢပှ့ၤကၢကလံၤ ဃူလိာ်ဖိးလိာ် မၤမုာ်အီၣ်ဝံၤ နၢၤဒုၣ်နၢၤဒါ မ့ၢ်တံသုးက့ယဲၢ်အတၢ်ဆၢဂ့ၤ ဒီးဆၢမုၢ်လၢ် လၢပပှၤကလုာ်ကညီဖိအဖီခိၣ် ဃုာ်ဒီးထံလီၢ်ကီၢ်ပူၤ ထံဆဲးကီၢ်ဆၢ လၢဟီၣ်ခိၣ်ဒီတဖျၢၣ်လၢကညီဖိအိၣ်အလီၢ် မ့ၢ်တံသုးက့ယဲၢ်အတၢ်ဆၢမုၢ်လၢ်ဆၢဆၢဝါဘၣ်ယပှၤကလုာ်ကညီဖိလီၤ. ဒီးတနံၤညါအံၤ တံသုးက့ယဲၢ်ဟဲနုာ်လီၤကဒီးလံ ဒီးကွၢ်ကွၢ်ကနၣ်ကွၢ် မ့ၢ်လီၤဟံးန့ၢ်ဟံးန့ၢ် မ့ၢ်လီၤတၢၢ်ကွံာ်ဒီးတၢၢ်ကွံာ်လီၤ. ပတဂၤပတမ့ၢ် ပတဝံၤတၢ်အမံၤဘၣ်. ဘုအဖျၢၣ်ကဲသံ ဆှီဘ့ၣ်ဆှီပံာ် ဆှါဘ့ၣ်ဆှါကျၢၤ ဝးအဘိဝးတဲာ်ထံလီၤ. သ့ၣ်ထီၣ်ရိၣ်သ့ၣ်ကျၢၤ ဝၣ်ထီၣ်ရိၣ်ဝၣ်ကျၢၤလီၤ. အဃိသတးန့ၣ်ဒီးတနံၤညါအံၤဟဲနုာ်လီၤကွၢ်တံသုးက့ယဲၢ် ကပဲာ်ဖးနီၤဖး ဟ့ၣ်ခီဟ့ၣ်နီၤအတၢ်ထံၣ်တၢ်ကနၣ်တၢ်ဆိကမိၣ် ဒီးလီၤဆီဒၣ်တၢ်တကတီၢ်ဃီ တၢ်လၢယအဲၣ်ဒိးတဲခဲအံၤန့ၣ် အခိၣ်တီဘၣ်ဃးလၢ ကၠါမီၢ်, ကၠါမီၢ်န့ၣ်အိၣ်ဝဲဘၣ်ခံကၠါမီၢ်, ကၠါမီၢ်လၢသုးက့လွံၢ်လၢအပူၤကွံာ်အဘၣ်ဒိတဂၤန့ၣ်ဒီး လၢအလဲၤထီၣ်ဝဲဒၣ် ကီၢ်လၤဖိအတၢ်လီၢ် ကီၢ်လၤဖိအိၣ်ဖဲလဲၣ် ကီၢ်လၤဖိအိၣ်ဖဲလဲၣ်န့ၣ်တဂၤန့ၣ်, အဃိသတးန့ၣ်ဒီး အဝဲန့ၣ်ယတၢ်အဲၣ်ဒိးတဲယတၢ်ဂ့ၢ်ခိၣ်တီ ဘၣ်ဃးသုးက့လွံၢ်, သုးက့လွံၢ်အတၢ်သဘံၣ်သဘုၣ် သုးက့လွံၢ်အတၢ် ဘံဘူဆှီဃာ် သုးက့လွံၢ်အတၢ် လီၤရၢၢ်လီၤစၢၤတခါအံၤ ဒီးယအဲၣ်ဒိးတဲ, အဃိသတးန့ၣ် ပထံၣ်ဘၣ်လၢ တၢ်ယအဲၣ်ဒိးတဲန့ၣ် နီၣ်ဂံၢ် 1 ယထံၣ်ဘၣ်လၢ ကၠါမီၢ် ပာ်ဖျါထီၣ်အသးလၢဒဲကၠီၣ်ပြဲးသးလၣ်ပၤအဖီလာ်, ဒီးပာ်ဖျါထီၣ်ဃီဒီးအအ့ၣ်ခ့ၣ်ဖိတခိၣ်, ဒီးတဲဝဲဒၣ် ပှၤတဲလၢသးလဲၤခး KTL ဘၣ်မနုၤဃိလဲၣ် သးတလဲၤခးဘၣ်, ပှၤဟဲခးသး, ဒီး အတၢ်အိၣ်ဖဲလဲၣ်အဒၢးအလီၢ်သးထံၣ်, ဒီးက့ၤအိၣ်ဘၣ်ပစၢၤလၢမါနံၣ်ကတၢၢ်ပူၤ, ဒီးသးကမၤအီၤ, သးအိၣ်တဲဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိသူၣ်ဒူသးမှံၤ, တၢ်လၢပတဲဒ်ဒီးပတဲကီးလံ, ဆၢကတီၢ်ဘၣ်ကီးလံကညီဖိဧၢ, မဲာ်ဆှးမ့ၢ်သ့ဒီးမဲာ်ဆှးကီအီၤ, ဆၣ်ဖိကီၢ်ဖိဒၣ်လဲာ်အမဲာ်ဆှးဝဲသ့ ပှၤကညီဟါအံၤအီၣ်မ့ၢ်သ့စုအမဲာ်ဆှးတသ့လၢကျဲဖဲလဲၣ်တဘိလဲၣ် ပနၢ်တပၢၢ်လၢၤဘၣ်, မ့ၢ်ခီဖျိလၢ အီၣ်ဘၣ်ပိာ်ဝံပိာ်နါ အီၣ်ဘၣ် တၢ်လၢ အမူၤသံမူၤဘှီးလၢအတၢ်တဒုးဖျိခိထီၣ်လၢအီၣ်ဘၣ်တခါခါပတသ့ၣ်ညါဘၣ်. ဒ်လဲၣ်ဒ်လဲၣ်ဂ့ၤ ပတဲတၢ်ဒ်ဒီး ပှၤတနီၤနီၤကထံၣ်ဝဲလၢပတဲကမၣ်တၢ်, ပအိၣ်လၢဟဲပတသ့ၣ်ညါတၢ်ဘၣ်, ပမၤတၢ်ဒ်ထွံၣ် ပမၤတၢ်ဒ်ထီလီၤ. နာ်က့ပတၢ်မၤဒီးပတၢ်တဲဒီးပတၢ်ကွၢ်ဟီန့ၣ် ပတၢ်ဂံၢ်မိၢ်ပှၢ်ဒီးပတၢ်ဆၢန့ၢ်တ့ၢ်သးဟီန့ၣ်ဒီး တၢ်လၢပမၤအီၤဒ်န့ၣ်တၢ်တူၢ်ဘၣ်န့ၣ် မ့ၢ်ဒၣ်ကညီဖိကဒဲဒဲတၢ်တူၢ်ဘၣ်အဃိသတးန့ၣ် ပတလီကီဘၣ်, ဒီးပတဲတၢ် ပထံၣ်ဘၣ်လၢကၠါမီၢ်လၢညါန့ၣ် ဘၣ်ဒိဘၣ်ထံး ပသးကညီၤ ပုၢ်ဖိဝဲၢ်ဖိတနီၤမၤစၢၤ, ပဝဲဒ်ပတမၤစၢၤဘၣ်, နာ်က့ဒီးပသ့ၣ်ညါလၢပုၢ်ဖိဝဲၢ်ဖိတနီၤမၤစၢၤ, ဘၣ်မနုၤဃိသတးလဲၣ်န့ၣ်ဒီး ဘၣ်ပှၤဖဲလဲၣ်တဂၤမ့ၢ်ပပှၤတကလုာ်ဃီ, ပုၢ်တူၢ်ဘၣ်ဒ်ဝဲၢ်တူၢ်ဘၣ်, ဝဲၢ်တူၢ်ဘၣ်ဒ်ပုၢ်တူၢ်ဘၣ်, သံလၢပုၢ်ဒီး ဝဲၢ်ကိၢ်သူၣ်သးဂီၤ, မိၢ်ပၢ်သူၣ်ကိၢ်သးဂီၤ, သံလၢ ဝဲၢ်ဒီးပုၢ်သူၣ်ကိၢ်သးဂီၤ, သံလၢဝဲၢ်ဒီးပုၢ်သူၣ်ကိၢ်သးဂီၤအဃိသတးန့ၣ် ပတဘၣ်သးကျဲဝဲန့ၣ်ဘၣ်. ဒီးကျဲဝဲန့ၣ်တမ့ၢ်ကျဲလၢအဂ့ၤလၢပပှၤကလုာ်ပှၤကညီအဂီၢ်ဘၣ်, ဒီးကျဲဝဲန့ၣ်တမ့ၢ်စ့ၢ်ကီးကျဲလၢအကဒုးလဲၤထီၣ်လဲၤထီပပှၤကလုာ်ဘၣ်. အဃိန့ၣ် ပတမိၣ်န့ၢ်သးလီဘၣ်ဒီးပတဲတၢ်, ဒီးပထံၣ်ဘၣ်လၢဆၢကတီၢ်ခဲအံၤန့ၣ်ဒီးမၤကဒီးလံ ဒီးစ့ၢ်ခီၣ်လိာ်သး ပာ်ဖျါထီၣ်ကီးအတၢ်စုတၢ်ကဝဲၤ, ဒီပုၢ်ဒီဝဲၢ် သူၣ်ဒူသးမှံၤ, မ့ၢ်မဲာ်ဆှးတသ့ဘၣ်လၢကျဲဖဲလဲၣ်တဘိလဲၣ်, မ့ၢ်ခီဖျိလၢတဲတၢ်လၢ တဲတမှံတၢ်ဒ်သိးပမံမီၢ်တၢ် ကတိၤတမှံတၢ်ဒီးပနၢ်တပၢၢ်ဘၣ်. မ့မ့ၢ်ကတိၤကီတၢ်လၢ မ့ၢ်တတိၤတမှံတၢ်ဘၣ်ဒ်ဒီး ယဆိကမိၣ်ပမဲာ်ဆှးကသ့ကလီၤ. အဃိသတးန့ၣ်ဒီး ပတၢ်ဒိလီၤဆၣ်ဖိကီၢ်ဖိရ့လိာ်သးဒၣ်လဲာ်န့ၣ် ဒ်သိးပှၤကသုတထံၣ်အီၤန့ၣ် အိၣ်လၢတၢ်စူၢ်တၢ်ကဒၢဒံး, ပဝဲပှၤကညီတခါမ့ၢ်ကလဲၣ်ပနၢ်တပၢၢ်လၢၤဘၣ်. ပမ့ၢ်ကိးလီၤသးလၢပှၤကညီဒီး ကဲထီၣ်တၢ်ဒုးဒၢးစံးအၢ, က့ၤကွၢ်လၢရခၢၣ်သ့ၣ် ကခ့ၣ်သ့ၣ် ဒီးကရံၣ်နံၣ်သ့ၣ် မၤသကိးလဲၤသကိးဒီး အိၣ်ဒီးအစိကမီၤ လဲၤတၢ်လီၢ်တတီၤတတီၤက့ၤဒီး မၤန့ၢ်တၢ် ပီးတၢ်လီ ဒုၣ်ဒါတၢ်ပီးတၢ်လီ ဒီး ယူာ်ထီၣ်ထီထီၣ်အနီၢ်တယၢ် ဒီးပာ်ဖျါထီၣ်အတၢ်မၤနၢၤအတၢ်သူၣ်ဒူသးဒူတၢ်ဃူတၢ်ဖိး, ပဝဲပှၤကညီတခီလဲၣ် နဘူၣ်ယၤယဘူၣ်နၤ, နီၢ်တၢ်လၢယအဲၣ်ဒိးတဲ, ပတဲလၢမ့ၣ်ကူၣ်ခံလၢအခွံၣ်ဒီး ပခီၣ်ထုးလီၤတနီၤ ခီၣ်ဆှိထီၣ်တနီၤ ခီၣ်ယူလီၤတနီၤ ခီၣ်ဆှိထီၣ်တနီၤဒီးမၤတဘၣ်ဘၣ်. နာ်က့သးအိၣ်တဲကါအံၤမ့ၢ်အဘၣ်ကမၣ်မ့ၢ်ဘၣ်ဟီဒီး မၤထွဲအမ့ၢ်ကမၣ်အီၤဒီး မၤထွဲအီၤတဂ့ၤ. ပဝဲကမျၢၢ်လီၤ နာ်က့တၢ်ဒ်န့ၣ် ပတူၢ်အီၤတသ့လၢၤဘၣ်. ပပှၤကလုာ်ကွၢ်ဆၢၣ်မဲာ်တၢ်န့ၣ် အနံၣ်အါလါအဂီၢ်လံ တမ့ၢ်လၢတၢ်ခံသီသၢသီလၢၤဘၣ်. တၢ်တစိၤပှၤခံစိၤပှၤလံ. အဃိန့ၣ် တၢ်လၢပမိၣ်န့ၢ်သးလီဟီန့ၣ်ဒီး ပမ့ၢ်ထံၣ်လၢပသုးမုၢ်တဖုဂ့ၤတဖုဂ့ၤ KTL မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, DKBA မ့ၢ်ဂ့ၤ မ့ၢ်ပိာ်လိာ်အခံဒီး လဲၤသကိးဒုဒီး ပဝဲထံဖိကီၢ်ဖိလၢပအိၣ်လၢထံဂၤကီၢ်ဂၤသ့ၣ်တဖၣ်အံၤဒီး ပကသူၣ်ခုသးခု ပကသူၣ်မံသးမုာ် ဆံးဒိၣ်ဆံးအါလၢပတဲက့ၤတသ့လၢၤဘၣ်. ဒီးတကတီၢ်ဃီ ပထံၣ်ဘၣ်လၢ ခီဘိတၢ်ကတိၤဝဲအံၤပကတိၤ, ပထံၣ်ဘၣ်လၢပသရၣ်သမါ တၢ်ဘူၣ်တၢ်ဘါခိၣ်နၢ်တဖုဂ့ၤတဖုဂ့ၤ တဒူၣ်ဂ့ၤတဒူၣ်ဂ့ၤ လၢတအိၣ်ဒီးတၢ်ဒူၣ်တၢ်ဆၢ ဘါသီဘူၣ်ဂ့ၤ ဘါသီခါဂ့ၤ, ဘါလုၢ်ဂီၤဂ့ၤ ဘါလုၢ်သူဂ့ၤ, ဘါမုၢ်ထီၣ်ဂ့ၤ ဘါမုၢ်နုာ် ဘါသ့ၣ်ခိၣ်ထံး ဘါဝၣ်ခိၣ်ထံးဂ့ၤ, မိၢ်လုၢ်ပၢ်လၢ်ဂ့ၤ, ပထံၣ်ဘၣ်လၢဃ့ကုၢ်ဃ့ကညးတၢ်လၢအသုးမုၢ်သံၣ်ဘိအဂီၢ် အထံဖိကီၢ်ဖိအဂီၢ်, အထံအကီၢ်အဂီၢ် ဒ်သိးကအိၣ်ဃူအိၣ်ဖိး ကမၤမုာ်အီၣ်ဝံၣ် ကလဲၤထီၣ်လဲၤထီဒ် ပှၤတကလုာ်ဒီးတကလုာ်အိၣ်ထီၣ်ထီအသိးဒီး ပပှၤကလုာ်ကအိၣ်ထီၣ်ထီန့ၣ်ဒီး ပထံၣ်ဘၣ်လၢခိၣ်နၢ်သရၣ်သမါ ပုၢ်ဖိဝဲၢ်ဖိ ပမိၢ်ပပှၢ်အါဂၤ မၤဝဲလၢကျဲအဘိဘိလီၤ. ဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်လၢကျဲဝဲအံၤန့ၣ်ဒီး တမ့ၢ်ကျဲလၢ အကတၢ်တံတၢ်တီတူၢ်လိာ်အီၤကသ့ဘၣ်, ထူဒိၣ်ယွၤဒိၣ်ကတူၢ်လိာ်ကသ့ဘၣ်, ကစၢၢ်ကစၢ်ကလိကစၢ်တူၢ်လိာ်တသ့ဘၣ်. အဃိသတးန့ၣ် တူၢ်လိာ်တသ့ဘၣ်ဒီးတၢ်တခါအံၤဒီး ကိးဒီးတကိးဘၣ်, ခုဒီးတခုဘၣ်, ပံဒီးတပံဘၣ်, ဒီး ကဲဒီးတကဲဘၣ်. အဃိသတးန့ၣ်ဒီး သးအိၣ်တဲကအံၤ KTLA သုတဲလၢသုကမၤသုဒုၣ်သုဒါ, ဒီးသုဒုၣ်သုဒါမ့မ့ၢ်လီၤလၢသုဂီၢ်ထံးဒီး တၢ်တခါတၢ်လၢသုမ့ၢ်ဘၣ်မၤတခါန့ၣ် သုကဘၣ်မၤလီၤဒ် ကစၢ်ခရံာ်တဲစီၤယူဒၤအံၣ်စကၤရံအိၣ်, နဆါလီၤယၤလၢတၢ်နၢမူ, ဒီးတၢ်လၢနကမၤအီၤတခါန့ၣ် မၤအီၤရီၤရီၤ, ဒီးအနၣ်ရံၣ်ဘၣ်ဝဲလံ. ဒီးဒ်န့ၣ်အသိး သုးက့လွံၢ် KNU ခိၣ်နၢ်တနီၤ တမ့ၢ်ကိးဂၤဘၣ်, သုးမုၢ်သံၣ်ဘိလၢသုးက့လွံၢ်, သုမ့ၢ်တဲလၢ KTL ကဲပှၤထီၣ်ဆံးပှၤတဂ့ၤတဝါဒီး သုတၢ်စိတၢ်ကမီၤ သုတၢ်သ့တၢ်ဘၣ် သုကျိချံဝၣ်သၣ်မ့ၢ်အိၣ်ဒီး ဂဲၤဆၢထၢၣ်မၤရီၤရီၤခီ, အသူဖဲလဲၣ်အဝါဖဲလဲၣ် ပကဲထံဖိကီၢ်ဖိန့ၣ်ဒီး ပကကဲယဲၢ်လၢသုဂီၢ်ဒီး ပကပဲာ်ဖးနီၤဖးက့ၤအီၤ. တၢ်ခါအံၤန့ၣ်ဒီး ပတဲလၢ KNU လၢသုးက့လွံၢ်ဂၤတဂ့ၤဘၣ်ဒီး ကမၤတၢ်ပျီပျီဒီးတမၤစ့ၢ်ဘၣ်, ဒီး KTLA တဲလၢ KNU လၢသုးက့လွံၢ် အမၤသကိးတၢ်ဒုၣ်ဒါဒီး တၢ်ဒုၣ်ဒါဒီးနဘၣ်ရှဲဒီး အတမၤဝဲစ့ၢ်ဘၣ်. အဃိသတးန့ၣ်ဒီး တၢ်ခါအံၤ ခံကပၤလၢာ်န့ၣ်ဒီး တကိၢ်ကိၢ်တခုၣ်ခုၣ် ကၠီၤလိာ်လီၤသးဒ်သိး ကၠီၤပီၢ်ယွဲလီၤယၢ်ခီယၢ်ခီန့ၣ်ဒီး ပဝဲထံဖိကီၢ်ဖိန့ၣ်ဒီး ပကဖးလီၤတံၢ်အီၤလုၢ်အပှ့ၤတဘၣ်ဘၣ်. မ့ၢ် KTL မ့ၢ်အကၠါဖဲဧါ, မ့ၢ် KNU အကၠါဖဲဧါ, ပကွၢ် ပပဲာ်ဖးနီၤဖးတဘၣ် ပမ့ၢ်ကမျၢၢ်တဂၤအသိးန့ၣ်ဒီး တၢ်လၢသုအဲၣ်ဒိးမၤတခါလၢ သုမ့ၢ်သးဆၢတဲာ်သုလုၢ်သုပှ့ၤလၢသုထံဖိကီၢ်ဖိနာ်န့ၢ်သုဒီးပာ်လုၢ်ပာ်ပှ့ၤသုဒီး ဟီၣ်ခိၣ်ကဒီဖျၢၣ်ကသ့ၣ်ညါဒီး စံၣ်ညီၣ်ကွီၢ်ကစံၣ်ညီၣ်က့ၤတၢ် တၢ်ဆၢတၢ်လီကသ့အဂီၢ်န့ၣ်ဒီး မၤအီၤတခါန့ၣ် မၤအီၤလီၤတံၢ်လီၤဆဲး, မ့ၢ်သူအီၤသူအီၤ ဂ့ၤကလး မ့ၢ်ဝါဝါကဖီလီၤ. အန့ၣ်မးဒီးပကသ့ၣ်ညါက့ၤ တၢ်အသံအကၣ် KTLA ဧါဒီး တဂဲၤဆၢထၢၣ်ထၢၣ် KNU ဧါဒီး အတဲလၢ KTLA တဂၤတဂ့ၤဘၣ်ဒီး အမၤဝဲဒီးမၤဝဲ ပျီပျီရှဲရှဲ မၤဝဲတဘူးစ့ၢ်ဘၣ်. သုမ့ၢ်မၤလီၤတၢ်ကါအံၤန့ၣ်ဒီး သုဆၢ သုသူၣ်ထီထီၣ်တၢ်ဆၢကတီၢ်လၢသုပှၤကလုာ်အဂီၢ်ဒီး သုပှၤကလုာ်အတၢ်ကီတၢ်ခဲန့ၣ်အကတၢၢ်တအိၣ်ဘၣ်. သုမ့ၢ်တဲလၢယၤယဘၣ်ဒီး မ့ၢ်ဘၣ်တဖုန့ၣ်မၤပျီပျီဟီ, ပကပဲာ်ဖးနီၤဖးက့ၤအဆၢလီၤ. မ့ၢ်တဂ့ၤလၢ KTL ဒီးမၤတဲာ်တဲာ်ဖျုဖျု, မ့ၢ်တဂ့ၤလၢ KNU အတၢ်လဲၤကျဲမ့ၢ်တဘၣ်ဒီး ပဝဲပဆၢထၢၣ်မ့ၢ်ဘၣ် ပဘၣ်မၤတဲာ်တဲာ်ဖျုဖျု. အဝဲန့ၣ်ပကဲထံဖိကီၢ်ဖိန့ၣ်ဒီး ပကၠီၤထံပဲာ်ထံနီၤဖးက့ၤအီၤဘၣ်. မ့ၢ်မၤလီၤကါအံၤန့ၣ်ဒီး ဖဲလဲၣ်တဖုလဲၣ်ဒီး ပဆၢတဲာ်အီၤဒီး ပကွၢ်အီၤ အလီၤတံၢ်လီၤဆဲး ပကပာ်ပနီၣ်အီၤလၢလီၤတံၢ်လီၤဆဲး တသ့နီတပၤနီတလိၤဘၣ်. ပကတဲလၢအခါဟးဒြဲဒီး ပတဲတသ့, ပတဲလၢပၤဟးဒြဲဒီးတသ့, နတဲာ်လီၤလၢတပၤဒီး အဲၣ်လၢနပၤ တဲာ်လၢပၤ အဲၣ်လၢပၤလီၤန့ၣ်ဒီး တမ့ၢ်တၢ်သ့တၢ်ညီဘၣ်. အဃိသတးန့ၣ်ဒီး ယအဲၣ်ဒိးတဲ ကွၢ်ထံက့ၤ အဝဲန့ၣ်မ့ၢ်တၢ်တခါ ဒီးတၢ်ခံခါတခါ ယအဲၣ်ဒိးတဲ ကၠါမီၣ်, ကၠါမီၣ်ဧၢ, ယကွၢ်လၢနတဲလီၤတၢ်လၢ social media န့ၣ်ဒီး ဖျါဘၣ်ယၤဒ်သိးလၢနဂီၢ်န့ၣ်ဒီး နကွၢ်ကၠိလံ တၢ်လၢအကြၢးဒီးနၤတခါခါလံ, ဒီးမၤဒီးကွၢ်, နအီၣ်နထံဖိကီၢ်ဖိအကပၢၤကဝါ, နထံဖိကီၢ်ဖိသးကညီၤနၤ, ဒီးနမ့မ့ၢ်နမၤနဒုၣ်နဒါလၢ အမၤအတီၢ်အၢနပှၤဒီကလုာ်လီၤမၢ်တဖုန့ၣ်ဒုဒီး ထူကအိၣ်ဒီးနၤ ယွၤကအိၣ်ဒီးနၤ, ထူကဆ့ၣ်နီၤဒီးနၤ ယွၤကဆ့ၣ်နီၤဒီးနၤ, ခီၣ်ခါလၢနခါတခါအံၤတခါအံၤဒီး မူခိၣ်ကလူးကလဲၤဃုာ်ဒီးနၤ, မ့မ့ၢ်ခီၣ်ခါလၢနကခါတၢ် နကမၤအၢက့ၤနပှၤကလုာ် ဒ်နဒုၣ်နဒါအသိး နသးဟ့က့ၤနပှၤကလုာ်ဒုဒီး ကမ့ၢ်နတၢ်တဲလၢခံကတၢၢ်တဘျီန့ၣ် ပသမၢအလီၢ်တအိၣ်ဘၣ်. ဒီးပတမ့ၢ်ပှၤလၢအကဲထီၣ်ဝံဒီးစံၣ်ညီၣ်တဲာ်တၢ်လၢနဂီၢ်ဒီး ထံၣ်ဆိတၢ်လၢနဂီၢ်တမ့ၢ်ဘၣ်. ပကွၢ်လၢနမဲာ်အတၢ်ကွၢ်ဒီး နတၢ်ပီးတၢ်တဲန့ၣ်ဒီး ကမ့ၢ်ဒၣ်နတၢ်ကတိၤလၢခံကတၢၢ်န့ၣ် ပသမၢအလီၢ်တအိၣ်ဘၣ်. တၢ်လၢနပှၤကလုာ်နထီဒါအီၤန့ၣ်ဒီး နအီၣ်ကပၢၤနဂီၢ်ကဝါ, နဟဲကုၢ်ထီၣ်ခီၣ်ထံးလၢထံဖိကီၢ်ဖိကမျၢၢ်အိၣ်လီၤ. နတပာ်လုၢ်ပာ်ပှ့ၤကမျၢၢ်ဘၣ်. နပာ်ဒိၣ်လီၤနသးဒီးနနာ်န့ၢ်တၢ်စုကဝဲၤ. ပမ့ၢ်က့ၤကွၢ်လၢသူၣ်ဂံၢ်သးကျိၤတဲလီၤ, ကသ့ၣ်န့ၣ် ကတဲာ်ကတီၤလၢဒုးတၢ်ဒၣ်လဲာ်န့ၣ်ဒီး ကသ့ၣ်တမ့ၢ်ပှၤမၤနၢၤတၢ်ဘၣ်. တၢ်မၤနၢၤန့ၣ် ဟဲဒၣ်လၢယွၤလီၤ. အဃိဒီး နမ့ၢ်နာ်လီၤန့ၢ်နတၢ်စုကဝဲၤဒီး နမ့ၢ်အဲၣ်ဒိးတိာ်အၢက့ၤနပှၤကလုာ် ဒီးနမ့ၢ်ကတိၤတၢ်ဝဲန့ၣ်ဒီး မ့ၢ်ဒၣ်တၢ်တခါလၢ နးလၢနယီၢ်ဒ်န့ၣ် မ့ၢ်တၢ်လၢနဂီၢ်ဒၣ်ဝဲဒီး စုကဝဲၤလၢနကၠီၣ်န့ၣ် လၢနကစၢ်ဒၣ်ဝဲအဂီၢ်လီၤ. တမ့ၢ်ပှၤလၢ အကထီဒါနၤ လၢအကပာ် အကထီဒါနၤအဂီၢ်ဘၣ်. ဘၣ်မနုၤလဲၣ် ပှၤလၢ နပှၤကလုာ်န့ၣ် တမ့ၢ်အထီဒါနၤဘၣ်. နပှၤကလုာ်န့ၣ်အဲၣ်နၤ. တၢ်တခါလၢနမၤမ့ၢ် နပိာ်မတၤကျဲလဲၣ်, ဒီးမတၤ နတူၢ်လိာ်မတၤတၢ်ဟ့ၣ်ကူၣ်လဲၣ်, ဒီး နတူၢ်လိာ်မတၤတၢ်စိတၢ်ကမီၤလဲၣ်န့ၣ်ဒီး ဆိကမိၣ်ထံက့ၤ. နမ့ၢ်တဆိကမိၣ်ထံန့ၣ် တဘျီညါအံၤဒ်ယဆိကမိၣ်ကမ့ၢ်တၢ်ကစဲၤခံလၢနဂီၢ်. ဖဲဒ်နမ့ၢ်နၢ်ဟူဘၣ်ယတၢ်တဲဒီး မ့ၢ်ယတဲတၢ်ကမၣ်အဘၣ်ဒီး ကနၣ်ထံက့ၤ. ဖဲနမဲာ်မူသးဝးဒံးအဖၢမုၢ်, နမ့ၢ်တထီဒါနပှၤကလုာ်ဘၣ်, နမ့ၢ်ထီဒါ နဒုၣ်နဒါလၢ အမၤအၢနပှၤကလုာ်လၢဟီၣ်ခိၣ်ဒီတဖျၢၣ် နပှၤဒီကလုာ် သးဟ့နပှၤဒီကလုာ်ဒီး အဝဲန့ၣ်မ့ၢ် ပပှၤကလုာ်အဒုၣ်ဒါဒီးတၢ်ဘၣ်တ့တဂၤစ့ၢ်ကီးအဒုၣ်ဒါလီၤ. တၢ်လၢဒုၣ်ဒါလၢအကတီၢ်နပှၤဒီကလုာ်အိၣ်လၢပၠးတဲာ်တၢ်ကွၢ်ကီလီၤန့ၣ် မ့ၢ်ဒၣ် တၢ်ဘၣ်တ့တဂၤအဒုၣ်ဒါစ့ၢ်ကီးလီၤ. မ့မ့ၢ်လၢပဝဲပဒုၣ်ပဒါလၢဒ်သိးကညီဖိကဒဲဒဲ တၢ်စံးတၢ်ကတိၤတၢ်ထီဒုၣ်ထီဒါလိာ်သးန့ၣ် တမ့ၢ်ဒုၣ်ဒါဘၣ်. န့ၣ်ကျါန့ၣ် လံာ်စီဆှံတဲပဘၣ်အဲၣ်အီၤ ပဘၣ်ပာ်ဖျါထီၣ်က့ၤပတၢ် တၢ်မ့ၢ်တၢ် ပမ့ၢ်တၢ်ဒ်တၢ်မ့ၢ်တၢ်အသိးဒီး ကသ့ၣ်ညါက့ၤပတၢ်ဘျုးတၢ်ဖှိၣ်န့ၣ် မုၢ်တနံၤဒီးကကဲထီၣ်ပဒီပုၢ်ဒီဝဲၢ်လီၤ. အဃိသတးန့ၣ် ပမ့ၢ်က့ၤကွၢ်လၢနတၢ်ပာ်ဖျါအံၤန့ၣ်ဒီး နပာ်ဖျါထီၣ်နတၢ်စိတၢ်ကမီၤ ပာ်ဖျါဖဲလဲၣ်ပာ်ဖျါဂ့ၤဂ့ၤလီၤ. ပှၤတ့လီၤနၤတဂၤမ့ၢ်တဟ့ၣ်ခွဲးဟ့ၣ်ယာ်နၤန့ၣ်ဒီး ကမ့ၢ်နတၢ်ကတိၤလၢခံကတၢၢ် တၢ်စုကဝဲၤလၢနပျးန့ၣ်မ့ၢ်ဒၣ်နီၢ်ကစၢ်အဂီၢ်လီၤန့ၣ်ဒီး ပသမၢအလီၢ်တအိၣ်ဘၣ်နီၤ. အဃိသတးဒီပုၢ်ဒီဝဲၢ် မိၢ်ပၢ်သရၣ်သမါဧၢ, တၢ်လၢပတဲအီၤခဲလၢာ်န့ၣ် ပလိၣ်ဘၣ်အီၤသပှၢ်ကတၢၢ်လံ. ပမ့ၢ်က့ၤကွၢ်က့ၤပထံဖိကီၢ်ဖိလၢထံလီၢ်ကီၢ်ပူၤလၢအတဲဘၣ်တၢ်ဒီးပှၤ သုးမုၢ်သံၣ်ဘိတဲဘၣ်တၢ်ဒီးပှၤန့ၣ်ဒီး တၢ်တမ့ၢ်တၢ်ခံသီသၢသီန့ၣ် သုးမုၢ်သံၣ်ဘိစ့ၢ်ကီး လီၤဘှံးလီၤဘှါလိၣ်ဘၣ်တၢ်မၤစၢၤလၢကျဲဘိဘိ, လဲၤလၢတၢ်မဲာ်ညါ ဟဲက့ၤလၢဟံၣ်ဟံၣ်ဖိဃီဖိ တၢ်တဘၣ်လီၢ်ဘၣ်စး တၢ်အိၣ်ဆူၣ်အိၣ်ချ့ တၢ်တကူတလၢလၢတၢ်အီၣ်တၢ်အီ တၢ်ကိးကပၤဒဲး လၢတၢ်ဒုးတၢ်ယၤ အဂံၢ်တတဲာ်ဘိတတဲာ် အကတၢၢ်တအိၣ်အဃိန့ၣ်ဒီး ပပှၤကလုာ်န့ၣ် ကဘၣ်ကူၣ်ဘၣ်ကူၣ်သ့ ကဘၣ်ကၠီၣ်မဲာ်အီနါန့ၣ်ဒီး တနီၤကျါန့ၣ်န့ၣ် တသ့ၣ်ညါတၢ်ဒီး တသ့ၣ်ညါတၢ်နီတမံၤဘၣ် လဲၤလၢခုဟဲက့ၤလၢဟံၣ်, တၢ်မၤသးလၢဟံၣ်ဆၢခိၣ်တသ့ၣ်ညါ တၢ်မၤသးလၢဟံၣ်ဆၢလာ်တသ့ၣ်ညါလၢၤဘၣ်. ဒီး ဘၣ်မနုၤဃိလဲၣ် တၢ်ဆဲးကျိးဆဲးကျၢမ့ၢ်ဂ့ၤ တၢ်ကနၣ်တၢ်မ့ၢ် တၢ်ကွၢ်တၢ်မ့ၢ်ဂ့ၤ, တၢ်လၢတၢ်ပှဲၤတၢ်ကူတၢ်လၢတအိၣ်ဒီးဘၣ်အဃိန့ၣ်ဒီး မ့ၢ်တၢ်လီၤသးကညီၤဒိၣ်မး ပကဘၣ်သးကညီၤအံၤကီ ပပုၢ်ပဝဲၢ်ပပှၤကလုာ်လၢ ထံကစူၢ်ကီၢ်ကနၢ လဲၤလၢခုဟဲက့ၤလၢဟံၣ် မၤမုၢ်ဆ့ၣ်အီၣ်မုၢ်ဂီၤကျါန့ၣ် ပမ့ၢ်သးကညီၤက့ၤပှၤသ့ၣ်တဖၣ်န့ၣ်ဒီး ပကဒိသူၣ်ဒိသးသကိး ယၤခီယၤခီပျၢ်လိာ်သး တၢ်ဂံၢ်စၢ်ဘါစၢ်တဂၤကဲဂၤကဲဒီး ဖီၣ်လိာ်ကၠိဟံးဃာ်လိာ်သးန့ၣ်ဒီး ကမ့ၢ်တၢ်လၢအကြၢးဝဲဘၣ်ဝဲဒီး ကမ့ၢ်တၢ်လၢအလဲၤထီၣ်လဲၤထီလၢပပှၤကလုာ်အဂီၢ်လီၤ. KTLA ပှၤအရ့, KTLA ပှၤအရ့ဒိၣ်, KNLA ပှၤအရ့ဒိၣ်, KNDO ပှၤအရ့ဒိၣ်, ဒီး PC ပှၤအရ့ဒိၣ်, DKBA ပှၤအရ့ဒိၣ်, PGMA ပှၤအရ့ဒိၣ်, ဘၣ်မနုၤပှၤအရ့ဒိၣ်လဲၣ်, သးသမူသ့ၣ်တဖၣ်န့ၣ် ထီဘိပတဲလံ တၢ်ဂုၤတၢ်ဂၤလီၤမၢ်န့ၣ် နဃုက့ၤအသး နထိက့ၤအသးန့ၣ် မ့မ့ၢ်ပပှၤကလုာ်အသးသမူတဖျၢၣ်တုၤအလီၤမၢ်န့ၣ် နလဲၤလၢဟီၣ်ခိၣ်ဒီဖျၢၣ်မ့ၢ်ဝးတရံးနာ်က့ နဃုအီၤတဘၣ်လၢၤဘၣ်. အဃိန့ၣ် သးသမူန့ၣ်ဒီး နထိၣ်သတြီၤလၢဟီၣ်ခိၣ်အတၢ်ထူးတၢ်တီၤတသ့နီတမံၤဘၣ် ဒ်သိးပတဲအပူၤကွံာ်န့ၣ် ဟီၣ်ခိၣ်အတၢ်ထူးတၢ်တီၤ တၢ်မဲတၢ်မါသ့ၣ်ပှၢ်ဝၣ်ပှၢ် လၢာ်ဧိၤလ့ဧိၤ တၢ်လၢခိလၢထံန့ၣ် ဘၣ်တၢ်ပၢတၢ်ဆှၢအီၤဒီး တၢ်မၤဂ့ၤအီၤမ့ၢ် တၢ်မၤကျၢၤအီၤမ့ၢ် တၢ်မၤအါထီၣ်မ့ၢ် တၢ်မၤစှၤလီၤမ့ၢ် ဒိးသန့ၤသးလၢသးသမူသ့ၣ်တဖၣ်လီၤ. အဃိန့ၣ် ပကပာ်လုၢ်ပာ်ပှ့ၤသကိးသးသမူ ဒီးဂံၢ်နံၤလိာ်က့ၤပတၢ်ဆၢကတီၢ် ပျၢ်လိာ်က့ၤသးတၢ်ကမၣ်ဒီး မၤဃူမၤဖိးန့ၣ် ကမ့ၢ်တၢ်ဂ့ၤလၢပပှၤကလုာ်ကညီဖိအဂီၢ်လီၤ. ဒီးယတၢ်တဲတအါတစှၤမ့ၢ်ဒၣ်ထဲအံၤ, ဒီးဝံၤအလီၢ်ခံ ယကပျၢ်လီၤန့ၢ်သုလၢယဒီပုၢ်ဝဲၢ်တဂၤ လၢအမ့ၢ်ဝဲဒၣ် ကၠါမီၣ် အတၢ်ပာ်ဖျါထီၣ်အတၢ်စုတၢ်ကဝဲၤ, အဝဲန့ၣ်မ့ၢ် nuclear ပတသ့ၣ်ညါဘၣ်. တၢ်လၢ nuclear နာ်က့ဒီး မုၢ်မဆါတနံၤဘၣ်ဃးပှၤစဲအ့ၣ်ဖိတ့ထီၣ်တၢ်န့ၣ် အမျိုးမျိုး nuclear န့ၣ်ဒီး ထဲသးအ့ၣ်ရၣ်ချံဖိဖျၢၣ် အ့ၣ်ခ့ၣ်ဖိချံဖိဖျၢၣ်န့ၣ် တ့ဝဲသ့ခဲလၢာ်အဃိသတးန့ၣ် ဘၣ်သ့ၣ်သ့ၣ်အကျိတခိၣ်လၢအပျးဝဲဘၣ်သ့ၣ်သ့ၣ်ကမ့ၢ် nuclear သ့ၣ်သ့ၣ်, နာ်က့ဒီးပဘၣ်ပျံၤဘၣ်ဖုး ဒိၣ်မးပအိၣ်လၢဟဲအံၤဒီး ဘၣ်ယိၣ်မ့ၢ်ခးဒီးကနၢလၢဟီၣ်ခိၣ်ဒီဖျၢၣ်ဒီးဟီၣ်ခိၣ်ဒီဖျၢၣ်ကလီၤပအါဒီးပသးအုးဒိၣ်မးန့ၣ်လီၤနီၤ. တၢ်အါတစှၤယအဲၣ်ဒိးတဲထဲအံၤ, ယွၤဆိၣ်ဂ့ၤဘၣ်ပှၤကွၢ်တၢ်ဖိပှၤဒိကနၣ်တၢ်ဖိကိးဂၤဒဲး, ဒ်သုကယဲၢ်ဟ့ၣ်ထီၣ် comment, သုမ့ၢ်အဲၣ်ဒိး comment အီၤန့ၣ် comment သ့လီၤ. ပှၤတနီၤနီၤတဲလီၤတၢ်လၢ YouTube channel ပိတ် comment, ပျံၤဝဲလၢပှၤ comment အီၤလၢကျဲဘိဘိ, ပဝဲဒ်ပတပျံၤဘၣ်. ပအဲၣ်ဒိးပှၤအါဂၤဟ့ၣ်ထီၣ်အတၢ်ထံၣ်အတၢ်ဆိကမိၣ်, ပထးခိၣ်ဆံးလၢပအဲၣ်ပပှၤကလုာ်န့ၣ်ဒီးမ့ၢ် တၢ် comment ဖိဟဲထီၣ်ဒ်လဲၣ်, မ့ၢ် comment ဖိ, တၢ် comment ဖိဟဲထီၣ်ဒ်သိး တၢ်မၤစၢၤတၢ်အဲၣ်ပှၤကလုာ်ဒ်သိးတၢ်အုးဘၣ်ထွံဧါန့ၣ် ပအဲၣ်ဒိးကွၢ်က့ၤတၢ်အိၣ်သးဝဲန့ၣ်. အဃိသတးန့ၣ်ဒီးပအိးထီၣ် comment ဂ့ၤဂ့ၤလီၤ. ပတပိတ် comment ဘၣ်. ဒီးပကပျဲလီၤန့ၢ်သု, ပဒီပုၢ်ဝဲၢ်ကၠါမီၢ်အတၢ်ပာ်ဖျါထီၣ်အ nuclear ဖးဒိၣ်တခိၣ်လၢကခးဝဲလၢဟီၣ်ခိၣ်ဒီဖျၢၣ် ကလီၤပအါအဂီၢ်အဃိန့ၣ်ဒီး ပကပာ်ဖျါန့ၢ်သုလီၤ. မ်ပှၤဒိကနၣ်တၢ်ဖိကိးဂၤဒဲးန့ၣ် ဘၣ်ဆိၣ်ဂ့ၤဆိၣ်ဝါ, အိၣ်ဖှံအိၣ်ညီအိၣ်ကၢအိၣ်ခိး ကၢပှ့ၤကၢကလံၤ လဲၤထီၣ်လဲၤထီ, မၤမုာ်အီၣ်ဝံၤ တဂၤဒီးကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲးတက့ၢ်. ဒုးသ့ၣ်ညါဒီပုၢ်ဒီဝဲၢ် ကရံကရၢ, လၢသုကိးတၢ်ဒီး သုဖှံတၢ်ဒီးသုကိးဘၣ်က့ၤလီၤ. ဗိုလ်ကၠါမီၢ် ရောက်လာပြီနော်, ဘျီဒံးမး ဘျီဒံးမး, လိၣ်မးသးန့ၣ်, သု ဘၣ်ဒူရၤတဒုန့ၣ်, နစုတိၢ်နခီတိၢ် နဟဲလၢညါတဃၣ် နမၤဂ့ၤမၤဝါဒၣ်ဘၣ် နဟးလူၤကၠီလိာ်သးဒီးနမိၢ်, နဟးဃုဖိနကိးယၤယၤ တဲလၢ ယလၢ ပခး ပသကိးဖိကဒဲဒဲပကခးက့ၤလၢ, တၢ်န့ၣ်ထီၣ်လၢယိာ်လီၤ, ထီၣ်လၢယိာ်ဒီး သုခိးခးလၢကျဲဖဲသ့ၣ်ကဲန့ၣ်, ပလီၢ်သုသး ပလီၢ်သုသး, သုခးမညါဝံၤ သုက့ၤဃ့ဒီးလၢ ဘီဒံဘီဒံ ဆိကမိၣ်န့ၣ်လီၤခးသုဘူၣ်ဘၣ်က့ၤန့ၣ်ကး, ပလီၢ်နသး ကရီရီကရီရီ ပလီၢ်နသး တၢ်ဘီဖိသ့ၣ် မုၢ်တချဲးဖိသ့ၣ် အဲအဲဖိသ့ၣ်, ပလီၢ်သုသး KTLA တကျါဒီး ပလီၢ်သုသး ဘီကၠါကသွးဒီးသုထံၣ်, ဘီဒံဘီ, သုဘီဒံနဆိကမိၣ်ယလဲၤခးသုဘူၣ်ဘၣ်န့ၣ် ပလီၢ်သုသး သုဟံးထံနီၣ်ကိးဂၤဒဲးလီၤ. သုကစံးဘၣ်သုသးလၢယၤ, သုကစံးဘၣ်သုသးလၢဘီဒံသဝီန့ၣ်, သုမ့ၢ်အဲၣ်ဒိးလၢတၢ်ကိၢ်တၢ်ဂီၤကဲဒီး ယကမၤန့ၢ်သုလီၤ. ပလီၢ်သုသး က့ၤမံဘၣ်ကၢသုမါနံၣ်ကတုၤဖဲလဲၣ်န့ၣ် သုကစံးဘၣ်သုသးတဖိဒီးမါန့ၣ် ကွၢ်, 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 သုမ့ၢ်တနာ်ဘၣ်န့ၣ်, တလိၣ်သုဟဲဘၣ်.